အိၣ်ဆူၣ်အိၣ်ချ့ကိးဒံးနီၢ်ဂၤဒဲး, တနံၤညါအံၤန့ၣ် လါ June 29 သီလံနီၤ, 2021 မ့ၢ်ဝဲဒၣ် Tuesday မုၢ်ယူာ်, ဒီးခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်အဆိကတၢၢ်တခါလၢယကပာ်ဖျါန့ၣ်နီၤ, တဲဒၣ် ငြိမ်းချမ်းစေရာ ဆုတောင်းပေးသည့် ခရစ်ယာန်ဆရာတော်ကြီး သုံးပါး အမှုဖွင့် ဖမ်းဆီးခံရ နီၤ, ပယီၤသုးဒၣ်ဝဲန့ၣ်နီၤ ဖီၣ်ဝဲဒၣ်နီၤ အဝဲန့ၣ် ခရံာ်ဖိတၢ်အိၣ်ဖှိၣ်သရၣ်ဒိၣ်သၢဂၤလၢ အဃ့ဘါထုကဖၣ်တၢ်လၢတၢ်မုာ်တၢ်ခုၣ်အဂီၢ်နီၤ, အဃိသတးန့ၣ် သုနၢ်ဟူဘူးဧါနီၤ, ပှၤအဲၣ်ဒိးတၢ်မုာ်တၢ်ခုၣ်နီၤ, ဒီးပယီၤသုးဖီၣ်ဝဲဒၣ်, ဒီးယအဲၣ်ဒိးဟ့ၣ်ခီဟ့ၣ်နီၤဝဲဒၣ်တၢ်ကစီၣ်ဝဲအံၤနီၤ, ဒီး တၢ်ကဲထီၣ်န့ၣ်နီၤ လၢကချ့ၣ်ကီၢ်စဲၣ်နီၤ ပူတာအိၣ်ခရိုင်နီၤ နောင်မွန်မြို့နယ်နီၤ, နောင်မွန်မြို့နယ်ဖဲန့ၣ်န့ၣ်နီၤ အဝဲန့ၣ်ခရံာ်ဖိတၢ်အိၣ်ဖှိၣ်သရၣ်သၢဂၤနီၤ အဝဲသ့ၣ်တဖၣ်န့ၣ်နီၤ ရဲၣ်ကျဲၤဝဲဒၣ်လၢတၢ်ကဃ့ဘါထုကဖၣ်ဝဲဒၣ်တၢ်လၢနီၤ ထံကီၢ်ဒီဘ့ၣ်နီၤ ကီၢ်ပယီၤဒီဘ့ၣ်တၢ်မုာ်တၢ်ခုၣ်အဂီၢ်နီၤ, ဒီးပယီၤသုးဖီၣ်ဝဲဒၣ်လၢတၢ်ဂ့ၢ်ဝဲန့ၣ်နီၤ, တဲဒၣ်ပယီၤသုးဒီးပှၤလၢအဘူးဒီးပယီၤသုးတဂၤနီၤ လၢ နောင်မွန်ဝ့ၢ်နီၤ လၢကချ့ၣ်ကီၢ်စဲၣ်ဖဲန့ၣ်န့ၣ်နီၤ တဲဒၣ်လၢကညီနီၤ ခရံာ်ဖိနီၤ အဝဲန့ၣ်တၢ်ဘူၣ်တၢ်ဘါလၢအမ့ၢ်ဒၣ် KBC မ့ၢ်နီၤ ကချ့ၣ်မ့ၢ်နီၤ ယဆိကမိၣ်အဝဲန့ၣ် KBC န့ၣ် ဘၣ်ဃးလၢကချ့ၣ်မ့ၢ်နီၤ အဝဲန့ၣ်တၢ်အိၣ်ဖှိၣ်သရၣ်ဒိၣ်သၢဂၤနီၤ လၢအဝဲန့ၣ်မ့ၢ်ဝဲဒၣ်နီၤ ဆရာတော်နီၤ သရၣ်ဒိၣ် ဂိၢ်ရှန်စံစါနီၤ ဒီးအဝဲန့ၣ်သရၣ်ဒိၣ် ဇာကၣ်ထံနါနီၤ ဒီးအဝဲန့ၣ် သရၣ်ဒိၣ်မဟီဒံၣ်နီၤ သၢဂၤဝဲန့ၣ်နီၤ တဲဒၣ်ပယီၤသုးဒၣ်ဝဲအိးထီၣ်ဝဲဒၣ်တၢ်မူတၢ်ရၢ်နီၤ, ဒီးတဲဒၣ်သရၣ်ဒိၣ်သ့ၣ်တဖၣ်အံၤန့ၣ်နီၤ လၢလါမးရှး 3 သီနံၤန့ၣ်နီၤ လၢနောင်မွန်မြို့နယ်နီၤ ဒ်နောင်မွန်နီၤ တၢ်ဆဲးတၢ်လၤလုၢ်လၢ်အသိးနီၤ အဝဲသ့ၣ်မၤဝဲဒၣ်လၢနီၤ တၢ်ဘူၣ်တၢ်ဘါခဲလၢာ်နီၤ တၢ်ပာ်ဖှိၣ်ဃ့ဘါထုကဖၣ်သကိးတၢ်လၢကီၢ်ပယီၤတၢ်မုာ်တၢ်ခုၣ်အဂီၢ်နီၤ, ဒီး တဲဝဲဒၣ်အမၤဝဲဒၣ်တၢ်ဘူၣ်တၢ်ဘါနီၤ တၢ်ဃ့ဘါထုကဖၣ်ဒ်န့ၣ်န့ၣ်နီၤ အဝဲန့ၣ် ပယီၤသုးဒၣ်ဝဲန့ၣ်နီၤ တဲဝဲဒၣ်လၢနီၤ သရၣ်ဒိၣ်သၢဂၤအံၤန့ၣ်နီၤ အမၤဘၣ်ဒိဝဲဒၣ်နီၤ အများပြည်သူအကျိုးပျက်စီးစေမှုနီၤ အမၤဘၣ်ဒိဝဲဒၣ် ပှၤကမျၢၢ်နီၤ အတၢ်ဘၣ်ဘျုးနီၤ အဃိသတးန့ၣ် ထုးထီၣ်ဝဲဒၣ်နီၤ ရာဇသတ်ကြီးဥပဒေပုဒ်မနီၤ အဝဲန့ၣ် Article 505 နီၤ အဝဲန့ၣ် ပုဒ်မ 505 နီၤ လၢတၢ်ဂ့ၢ်ဒ်န့ၣ် ဒီးလၢလါ June 14 သီန့ၣ်နီၤ အိးထီၣ်ဝဲဒၣ်တၢ်မူတၢ်ရၢ်လၢသရၣ်ဒိၣ်သၢဘၣ်နီၤ သရၣ်ဒိၣ်သၢဂၤဝဲအဖီခိၣ်နီၤ ဒီးပှၤလီၢ်ကဝီၤဖိလၢပူတာအိၣ်နီၤ လၢပူတာအိၣ်န့ၣ်ကဲဒၣ် အဝဲန့ၣ်ကချ့ၣ်ကီၢ်စဲၣ်ပူၤမ့ၢ်နီၤ အတဲဝဲဒၣ်လၢနီၤ 12 သီအနံၤန့ၣ်နီၤ ကတီၤထီၣ်ဝဲဒၣ်လၢအဝဲန့ၣ် တရားရုံး မ့ၢ်နီၤ လၢကွီၢ်ဘျီၣ်ပူၤနီၤ ဒီးလၢလါမးရှး 3 သီဝဲန့ၣ်န့ၣ်နီၤ ဘၣ်ဃးဝဲဒၣ်လၢအဝဲသ့ၣ်မၤဝဲဒၣ်တၢ်ဘူၣ်တၢ်ဘါနီၤ ဒီးပယီၤသုးသ့ၣ်တဖၣ်န့ၣ်နီၤ သူဝဲဒၣ်နီၤ ပုဒ်မ 505 နီၤ အဝဲန့ၣ်မ့ၢ်ဝဲဒၣ်ပုဒ်မတခါလၢနီၤ အဖီၣ်ဝဲဒၣ်နီၤ မ့ၢ်ဝဲဒၣ်အဝဲန့ၣ် article တခါလၢပယီၤသုးဒၣ်ဝဲဖီၣ်ဝဲဒၣ်ကယဲၢ် ပှၤကမျၢၢ်လၢအတဘၣ်သးခဲလၢာ်နီၤ အဃိသတးန့ၣ် ပယီၤသုး နအ့ၣ်နၢဒၣ်လဲာ် အဝဲမ့ၢ်တဘၣ်သးန့ၣ် ကတဲဝဲဒၣ်လၢ ပုဒ်မ 505 ဒီးကဟဲဖီၣ်နၤလီၤ အဝဲန့ၣ် basically နီၤ အဃိသတးန့ၣ် အဝဲသ့ၣ်ဖီၣ်ဝဲဒၣ်ကယဲၢ်ပှၤလၢအဝဲန့ၣ် အမၤတၢ်လၢအဝဲသ့ၣ်တဘၣ်သးနီၤ အမၤတၢ်လၢအဂ့ၤနာ်က့နီၤ ဒီးတဲဝဲဒၣ်ဘၣ်ဃးလၢတၢ်မူတၢ်ရၢ်ဝဲအံၤန့ၣ်နီၤ တၢ်မ့ၢ်ထံၣ်န့ၢ်လၢအတၢ်ကမၣ်အိၣ်န့ၣ် ကလီၤဘၣ်ဝဲဒၣ်ဃိာ်န့ၣ် 3 နံၣ်နီၤ ဃ့ဘါထုကဖၣ်ဒၣ်န့ၣ် လီၤဘၣ်ဃိာ် 3 နံၣ်နီၤ ဒီးကဘၣ်ဟ့ၣ်စ့ၢ်ကီးဒၣ် ဒဏ်ငွေ နီၤ စ့လီအီၣ်နီၤ အဃိသတးန့ၣ်နီၤ ပှၤလၢအမၤစၢၤတၢ်နီၤ လၢတၢ်ကလိာ်ကွီၢ်ဝဲဒၣ်နီၤ သရၣ်ဒိၣ်သၢဂၤအံၤန့ၣ် မ့ၢ်ဝဲဒၣ်မတၤလဲၣ် မ့ၢ်စ့ၢ်ကီးဝဲဒၣ်နီၤ သရၣ်ဒိၣ်တဂၤလၢအမံၤမ့ၢ်ဝဲဒၣ် အူမရ့ရီၡူနီၤ ဒီးလၢလါယူၤ 14 သီအနံၤန့ၣ်နီၤ အဝဲတီထီၣ်ဝဲဒၣ်လံာ်လၢအဝဲန့ၣ် စစ်ကောင်စီ နီၤ ပယီၤသုးအအိၣ်နီၤ အဃိသတးန့ၣ်နီၤ နမ့ၢ်ကွၢ်ဝဲန့ၣ်နီၤ အဝဲန့ၣ်ပှၤတဂၤအံၤန့ၣ် တဲဒၣ်လၢ 2020 တၢ်ဃုထၢအပူၤန့ၣ် အဝဲနုာ်လီၤဝဲဒၣ်နီၤ နုာ်လီၤပြၢဝဲဒၣ်တၢ်လၢကိတိာ်အလီၢ်နီၤ ဘၣ်ဆၣ်ဒီးအဆှၢဝဲဒၣ် ခီဖျိလၢအမဲန့ၣ် စှၤန့ၢ်ဝဲဒၣ် NLD အပၣ်တံၣ် အခၢၣ်စးန့ၣ် 2000 နီၤ အဃိသတးန့ၣ် ပမ့ၢ်ကွၢ်န့ၣ်နီၤ ပှၤလၢအတၢးတၢ်တဂၤန့ၣ် မ့ၢ်သရၣ်ဒိၣ်စ့ၢ်ကီးလီၤ မ့ၢ်စ့ၢ်ကီးပှၤတဂၤလၢအနုာ်လီၤတၢ်ဃုထၢတဘျီနီၤ အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်လၢအဒုးထံၣ်ပှၤနီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်ထၢနုာ်ဝဲဒၣ်အပှၤသ့ၣ်တဖၣ်နီၤ လၢတၢ်လီၢ်ကီတီၤ လၢတၢ်ဘူၣ်တၢ်ဘါအကျါဒၣ်လဲာ်နီၤ ဒီးပှၤလၢအလိာ်ကွီၢ်ဝဲဒၣ်သရၣ်ဒိၣ်သၢဂၤလၢအမၤဝဲဒၣ်တၢ်ဘါထုကဖၣ်လၢကီၢ်ပယီၤဒီဘ့ၣ်တၢ်မုာ်တၢ်ခုၣ်အဂီၢ်န့ၣ် မ့ၢ်ဝဲဒၣ်သရၣ်ဒိၣ်တဂၤနီၤ မ့ၢ်ဝဲဒၣ်ပယီၤဒၣ်ဝဲနီၤ အဝဲန့ၣ်အနီၣ်လဲၣ်နီၤ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်တခါနီၤ ဒီး တၢ်ကစီၣ်ဆူညါတခါန့ၣ်နီၤ တဲဒၣ် ရုပ်ရှင်ဖန်တီးသူ မအိမ့်နီၤ စစ်ကြောရေးတွင် ခြေချောင်းများ ကျိုးသည့်အထိ နှိပ်စက်ခံရဟုဆိုနီၤ. အဝဲန့ၣ် မဟါကတနံၤန့ၣ် ယဟ့ၣ်ခီဟ့ၣ်နီၤသုတၢ်ကစီၣ်လၢနီၤ ပယီၤသုးစစ်ဆေးနီၤ စစ်ကြောရေးမ့ၢ်နီၤ စံးတၢ်န့ၣ် အစံးဝဲဒၣ်ပှၤလီၢ်န့ၣ် အမၤဒၢၣ်နီၤ မၤဒၢၣ်မၤထါဝဲဒၣ်ပှၤထံအါလဲၣ်နီၤ ဘၣ်ဃးဝဲဒၣ်လၢ Nathan မၤအီၤတၢ်လဲၤခီဖျိန့ၣ်နီၤ အဝဲန့ၣ် ပတဲတၢ်လၢ describe ဝဲဒၣ်နီၤ တဲဝဲဒၣ်တၢ်လီၢ်တခါန့ၣ်လီၤ ဒ်သိးလရာ်နီၤ. အဃိသတးန့ၣ် တနံၤညါအံၤ တၢ်ကစီၣ်ပာ်ဖျါထီၣ်စ့ၢ်ကီးဝဲဒၣ်နီၤ ပိာ်မုၣ်တဂၤလၢအမံၤမ့ၢ်ဒၣ် မအိမ့်နီၤ အဝဲမ့ၢ်ဒၣ်ပှၤလၢပတဲတၢ်လၢ အ produce ဝဲဒၣ်တၢ်ဂီၤမူတဂၤလၢကီၢ်ပယီၤနီၤ ဒီးဖဲလၢနီၤ ပယီၤသုးဖီၣ်ဝဲဒၣ်အီၤန့ၣ်နီၤ ပယီၤသုးမၤအၢမၤနးအီၤနီၤ ဒီးတဲဝဲဒၣ် အခီၣ်နၢသ့ၣ်တဖၣ်နီၤ တုၤလၢအကလီၤဖျုးထီၣ်ညါနီၤ တုၤလၢအဝဲန့ၣ် အခီၣ်နၢသ့ၣ်တဖၣ်န့ၣ်ကၢ်နီၤ ဆိကမိၣ်န့ၣ်ကတီၢ်ဝဲဧါနီၤ ကမၤဒ်လဲၣ်နီၤ တုၤလၢအခီၣ်နၢကၢ်နီၤ ဒီးဘၣ်ထီၣ်ဝဲဒၣ်တၢ်ဆါဟံၣ်အသီ 10 ညါနီၤ လၢအဝဲန့ၣ် ကယါဘျါက့ၤဝဲဒၣ်အဂီၢ်နီၤ ဒီးပှၤဟ့ၣ်ဝဲဒၣ်တၢ်ကစီၣ်တဂၤန့ၣ်နီၤ တဲဝဲဒၣ်လၢ ပယီၤသုးဖီၣ်တဘျီဃီန့ၣ်နီၤ တဲဒၣ်အမၤကၢ်ဝဲဒၣ်အခီၣ်မ့ၢ်နီၤ ဒီးအခီၣ်န့ၣ်နီၤ တဲဒၣ် ဘိးကၢ်ဝဲဒၣ်အခီၣ်နၢသ့ၣ်တဖၣ်မ့ၢ်နီၤ တုၤလၢအခီၣ်နၢသ့ၣ်တဖၣ်ဘူးကဖျိးထီၣ်ညါနီၤ ဒီး လၢလါယူၤ 5 သီနံၤန့ၣ်နီၤ ပယီၤသုးဖီၣ်ဝဲဒၣ်ဝဲနီၤ ဒီးပယီၤသုးဒၣ်ဝဲန့ၣ် ဖီၣ်ဃာ်အီၤဒီလါဃၣ်ဃၣ်ညါနီၤ ဒီလါဃၣ်ဃၣ်ညါ ဒီးအဝဲလိာ်ကွီၢ်ဝဲဒၣ်အီၤန့ၣ်နီၤ မ့ၢ်ဒၣ် 505 လီၤနီၤ ဒ်သိးတၢ်ဝဲန့ၣ် တၢ်မၤဘၣ်ဒိဝဲဒၣ်အဝဲသ့ၣ်အသူးသ့ၣ်လၤကပီၤဒ်န့ၣ်သ့ၣ်တဖၣ်နီၤ ဒီး အဝဲန့ၣ်မၤအၢမၤနးမၤဒၢၣ်ဝဲဒၣ်အီၤနီၤ တယံာ်ဒံးဘၣ်န့ၣ် အဝဲတၢ်ပျၢ်လီၤကဒါက့ၤအီၤမ့ၢ်နီၤ တၢ်ပျၢ်လီၤကဒါက့ၤအီၤ ဒီးအဝဲထီၣ်ဝဲဒၣ်တၢ်ဆါဟံၣ်နီၤ ဘၣ်ဒိဘၣ်ထံးနီၤ ဒီးပှၤလၢအါတက့ၢ်ပယီၤဖီၣ်သ့ၣ်တဖၣ်န့ၣ်နီၤ တုၤလၢဟဲက့ၤထီၣ်န့ၣ်တဲဒၣ် ဘၣ်ဒိဘၣ်ထံးန့ၣ် တဲဒၣ်တုၤဒၣ်လဲာ်လၢနကွၢ်နီတဘၣ်ဘၣ်နီၤ ဘၣ်ထီၣ်ဂ့ၤတၢ်ဆါဟံၣ်လၢအလါသ့ၣ်တဖၣ်နီၤ လၢကယါဘျါက့ၤသးအဂီၢ်နီၤ အဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ကစီၣ်လီၤဆီလၢတၢ်အိၣ်သးကလုာ်ကလုာ်လၢကီၢ်ပယီၤန့ၣ်လီၤနီၤ ဒီးတၢ်ဘျုးဒိၣ်မးလၢသုဒိကနၣ်ဒၣ်တၢ်ကစီၣ်နီၤ ပကလဲၤဝဲဒၣ်နီၤ တၢ်ကစီၣ်လၢခံတကတၢၢ်တပတီၢ်လၢအမ့ၢ်ဒၣ်တၢ်ကစီၣ်အကလုာ်ကလုာ်သ့ၣ်တဖၣ် အဃိသတးန့ၣ်နီၤ မ့ၢ်ဝဲဒၣ်တၢ်ကဲထီၣ်သးကလုာ်ကလုာ်လၢအရ့ဒိၣ်သ့ၣ်တဖၣ်အဃိန့ၣ် အိၣ်ခိးဒိကနၣ်စ့ၢ်ကီးဝဲဒၣ်တၢ်ကစီၣ်ဝဲန့ၣ်တက့ၢ်နီၤ တဘၣ်သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါယၤလၢ thumbs up တဂ့ၤနီၤ ကွဲးလၢဒၣ် comment နီၤ ဒီးပှၤလၢအကွၢ်ဝဲဒၣ် Daily Karen News Channel ဆိကတၢၢ်တဘျီန့ၣ်နီၤ subscribe စ့ၢ်ကီးလၢ channel ဖီလာ်နီၤ အိၣ်ခိးဒိကနၣ်တၢ်ကစီၣ်ဆူညါတခါန့ၣ်တက့ၢ်.